မၤဂ့ၤကလဲၣ်ဃီလဲၣ် တနၢ်ဟူလၢတၢ်ကစံၣ်တၢ်ကစီၣ် အိၣ်လီၤသးဒီးပဖံသုမုၢ်ဂၢ်သုကိၢ်သိလိ ဒီးပဖံသုးက့လွံၢ် ဒီးဖံသုးက့လွံၢ်ဒီး အဝဲဒၣ်လၢမုၢ်ဂၢ်ကိၢ်သိလိယါလီၤသး အဝဲဒၣ်ဖံသုးက့လွံၢ်အီၤဒီးတဲဝဲဒၣ်လၢမုၢ်ဂၢ်ကိၢ်သိလိန့ၣ် ပှၤ support အိၣ်တဲဝဲဒၣ် ပှၤမၤစၢၤအိၣ် ပှၤအိၣ်မၤစၢၤအိၣ်နီတဂၤဘၣ် အဝဲဒၣ်တိတဲာ်လီၤ တိတဲာ်ဒီး ပဖံကိၢ်သိလိခံဂၤန့ၣ်လီၤ အဝဲဒၣ်န့ၣ် အဝဲဒၣ် တၢ်လီၢ်ခံလၢပှၤဆီၣ်ထွဲမၤစၢၤအိၣ်နီတမံၤဘၣ် အိၣ်ဝဲဒၣ်ဟံၣ်ထူၣ်ကပၤ အဝဲတၢ်ဒူၣ်ကပၤလီၤ လီၤတံၢ်လီၤဝဲန့ၣ်တဲသု တိတဲာ်န့ၣ် ပှၤတဲဝဲဒၣ်လၢပှၤ support အိၣ်လၢလီၢ်ခံ တၢ်ဒုးထွံၣ်တဒုမးတ support ဘၣ် တၢ်ဒုးကစဖံ support တၢ်နီတမံၤလီၤ အဝဲအိၣ်ဖဲအလီၢ်န့ၣ် ပှၤတီၢ်အဖျိတဘူၣ်ဘၣ် အသ့ၣ်ညါဝဲဒီး ပှၤဟီၣ်ခိၣ်ဒီဘ့ၣ်ပှၤလဲၤတီၢ်ဖျိတဘူၣ်ဝဲ မုၢ်ဂၢ်ကိၢ်သိလိနၤယၤန့ၣ်လီၤ အဝဲဒၣ် ပှၤဆီၣ်ထွဲခံန့ၣ်အိၣ် တိတဲာ်လီၤ တိတဲာ်ဒီးမုၢ်ဂၢ်ကိၢ်သိလိတၢ်ခံဂၤန့ၣ်လီၤ အဝဲဒၣ်ယတဲပၠးယဲန့ၣ် တဲပၠးက့ၤပဒ့မုၣ်သုးက့လွံၢ် နမုၢ်ဂၢ်ကိၢ်သိလိအတၢ်တဖၣ်န့ၣ် လၢတိတဲာ်န့ၣ်တမံၤဃီလီၤ အဝဲဒၣ် အတဲဒၣ်တီတီလိၤလိၤ အဝဲဒၣ်လၢ အဝဲအနါဖးမရှိဘူး အတပဲတအိၣ်ဘၣ်တၢ်ခံဂၤန့ၣ် အဝဲဒၣ်ပမုၢ်ဂၤန့ၣ်ဒီးတိတဲာ်န့ၣ် တၢ်ဆီၣ်ထွဲမၤစၢၤအိၣ်နီတမံၤဘၣ် အဝဲတဲဝဲလၢတၢ်မ့ၢ်တၢ်တီပူၤလီၤ လၢအကစၢ်ဘၣ်သးတဲန့ၣ် တဲဝဲတံၤတံၤလီၤ မ့ၢ်လၢပှၤကလဲၤတီၢ်ဝဲသ့ၣ်ဖျိတဂၤမးတအိၣ်ဘၣ် အဃိယတဲဒုးသ့ၣ်ညါက့ၤ အဃိန့ၣ်ကျၢပျုၤကိးဂၤဒဲးပှဲၤလီၤ.